ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ, ဟံးန့ၢ်တၢ်ကစီၣ်လၢ Thairath Online အတၢ်ကစီၣ်တခါ, ကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ โป๊ปเลโอที่ 14 ซัดโลกกำลังถูกทำลาย โดยทรราชเพียงไม่กี่คน ที่ทุ่มงบมหาศาลทำสงคราม အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ โป๊ปเลโอ 14 အဝဲပာ်ဖျါထီၣ်ဝဲဒၣ်လၢဟီၣ်ခိၣ်ဘၣ်တၢ်မၤဟးဂီၤကွံာ်အီၤ လၢပှၤအၢပှၤသီစှၤဂၤ ဒီးပှၤအၢပှၤသီစှၤဂၤအံၤန့ၣ် သူဝဲဒၣ်ကျိၣ်စ့ ဂီၢ်မုၢ်ဂီၢ်ပၤလၢမၤဝဲဒၣ်တၢ်ဒုးတၢ်ယၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 17 4 2026 ဖဲဂီၤခီ 6 နၣ်ရံၣ် 18 ပနံးန့ၣ်လီၤ. အတၢ်ကတိၤတခါအံၤဒုး ယဆိကမိၣ်သး ဖုကီၢ်ခိၣ်မ့ၢ်ကနၣ်ဃုာ်ဝဲဒၣ်ဒီး တၢ်တနုာ်အနၢ်ပူၤဒီးဘၣ်. ဒီးယ โป๊ปเลโอ တဂၤအံၤ ဘၣ်ဒီးပှၤဝဲအံၤ မ့ၢ်ဂဲၤလၢထံဂ့ၢ်ကီၢ်ဂ့ၢ် ယဆိကမိၣ်သးဘၣ်ဒီးအတၢ်ကကဲနၤခီနၤ, မၤကဲန့ၢ်ဝဲမၤတၢ်ဘူၣ်တၢ်ဘါဝဲ ခွဲးတရံးခွဲးတရူးဒီး ယဖုကီၢ်ခိၣ်မးမးယဲအံၤ အဝဲတဂၤဝဲဒၣ်ထးခိၣ်တဖြ့ဒိၣ်ယဘၣ်. တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 17 သီတဂီၤညါအံၤ, တၢ်ကစီၣ်လၢယိၤတကပၤပာ်ဖျါဝဲဒၣ်လၢ โป๊ปเลโอ 14 အဝဲမ့ၢ်ဝဲဒၣ် ယိၤတဲဝဲဒၣ်လၢ ประมุขแห่งคริสตจักรนิกายโรมันคาทอลิก လၢ Roman Catholic အခိၣ်ဒိၣ်ကတၢၢ် တဲဝဲဒၣ်လၢ มีพระราชดำรัสอย่างหนักแน่นระหว่างเยือนเมืองเมนดา ทางตะวันตกเฉียงเหนือของแคเมอรูน အဝဲတၢ်ကတိၤတဘျီညါအံၤန့ၣ်ဒီး โป๊ปเลโอ 14 န့ၣ် အဝဲ လဲၤကတိၤဝဲဒၣ်လၢအလဲၤဟးဝဲဒၣ်, လဲၤဟးတမ့ၢ်ဘၣ်, လဲၤအိၣ်သကိးပှၤစူၢ်က့ၤနာ်က့ၤတၢ်လၢ Cameroon အကီၢ် လၢဝ့ၢ်ကိးဝဲဒၣ်လၢ Bamenda တဲဝဲတၢ်လီၢ်ဝဲန့ၣ်န့ၣ်ဒီး ဘၣ်သဂၢၢ်ဝဲဒၣ်ဒီး တၢ်ဒုးတၢ်ယၤ တၢ်တဖီၣ်တၢ်တဆံးဘၣ် ကဲထီၣ်ဝဲဒၣ်အသးအနံၣ် 10 လံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ พระองค์ทรงวิจารณ์บรรดาผู้นำที่เมินเฉยต่อความจริง ว่ามีการใช้เงินหลายพันล้านดอลลาร์ไปกับการเข่นฆ่าและทำลายล้าง โป๊ปเลโอ န့ၣ် အဝဲကတိၤလီၤဝဲဒၣ်တၢ်တဲဝဲဒၣ်လၢ ခဲခါအံၤန့ၣ် ခိၣ်နၢ်တနီၤနီၤ လၢအကဲထံကီၢ်ခိၣ်နၢ်န့ၣ်ဒီး သမၢကွံာ်တၢ်မ့ၢ်တၢ်တီသ့ၣ်တဖၣ် ဒီးသူကျိၣ်သူစ့အကကွဲၢ်လၢအကထိဒီလၣ် အကျိၣ်စ့သ့ၣ်တဖၣ်န့ၣ် လၢာ်ကွံာ်ဝဲဒၣ်ဒီးတၢ်မၤသံ တၢ်မၤဟးဂူာ်ဟးဂီၤ တဲဝဲဒၣ် ขณะที่งบประมาณสำหรับการเยียวยา การศึกษา และการฟื้นฟูกลับหาได้ยาก မ့မ့ၢ်ကျိၣ်စ့လၢတၢ်တူၢ်လိာ်ဝဲဒၣ် လၢတၢ်ယါဘျါက့ၤပှၤဘၣ်ဒိဘၣ်ထံးမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့အဂီၢ်မ့ၢ်ဂ့ၤ, လၢတၢ်မၤဂ့ၤမၤဝါထီၣ်က့ၤမ့ၢ်ဂ့ၤန့ၣ်, လၢတၢ်သူၣ်ထီၣ်က့ၤမး တၢ်ဟးဂီၤဂီၤသ့ၣ်တဖၣ်မ့ၢ်ဂ့ၤန့ၣ်ဒီး ပဟးဃုဘၣ်အီၤကီဒီးစှၤဒိၣ်မးန့ၣ်လီၤ. พระองค์ยังตรัสว่า เจ้าแห่งสงครามทำเหมือนไม่รู้ว่า การทำลายล้างใช้เวลาเพียงชั่วขณะ แต่การสร้างขึ้นใหม่บางครั้งใช้เวลาทั้งชีวิตก็ยังไม่พอ တဲဝဲဒၣ်လၢပှၤလၢအမၤ တၢ်ဒုးကစၢ်သ့ၣ်တဖၣ်န့ၣ် မၤဝဲဒၣ်ဒ်သိးဒီးတသ့ၣ်ညါတသ့ၣ်ခီတၢ်ဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်လၢတၢ်မၤဟးဂူာ်ဟးဂီၤ တၢ်မၤလီၤမုၢ်လီၤပှီၢ်တၢ်န့ၣ် နသူတၢ်ဆၢကတီၢ်လၢတဖျးမဲာ်အတီၢ်ပူၤဒီးဝံၤလီၤ. ဘၣ်ဆၣ်သနာ်က့ တၢ်လၢနဘၣ်သူၣ်ထီၣ်က့ၤအီၤန့ၣ် ဘၣ်တဘျီဘျီန့ၣ် တကၠိနတၢ်အိၣ်မူဘၣ်န့ၣ် တဲဝဲဒၣ်လၢ နသူၣ်ထီၣ်က့ၤတဝံၤဒံးဘၣ်. အတဲတၢ်ခါန့ၣ်ဒုဒီး မ့ၢ်ဘၣ်ကွၢ်လၢတၢ်ဘူၣ်တၢ်ဘါအကလုာ်ဒု အတၢ်တကမၤက့ၤဘၣ် အတၢ်ဘၣ်က့ၤလီၤ. ကွဲးဝဲဒၣ်ဆူမဲာ်ညါ นอกจากนี้ พระองค์ยังทรงประณามการแสวงหาผลประโยชน์จากทรัพยากรธรรมชาติในภูมิภาค พร้อมชี้ว่าผู้ที่ปล้นทรัพยากรของผู้อื่น มักจะนำผลกำไรไปซื้ออาวุธ အနၣ် အဝဲတကတၢၢ်ဒံးဘၣ်နၣ် အဝဲ ယဲၢ်ဘျဲၣ်လီၤဝဲဒၣ် ဖုကီၢ်ခိၣ် ဖုကီၢ်ခိၣ်လီၤ ဆိကမိၣ်သး တတဲပှၤဂၤဘၣ် တဘျီတစဲး တဘျီတစဲး အဝဲစံးကဒီးဝဲဒၣ်ကကးအံၤ အဝဲထီဒါဝဲဒၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ဟးဃုဝဲဒၣ်အတၢ်ဘျုးတၢ်ဖှိၣ်ဒီးထံကီၢ် လၢအလဲၤဟူးဂဲၤဝဲဒၣ်သ့ၣ်တဖၣ် ဒီးအဝဲသူဝဲဒၣ်တၢ်ကတိၤန့ၣ် လၢတမျးပှၤဂၤအတၢ်ထူးတၢ်တီၤ တၢ်လၢ ทรัพยากร န့ၣ် အခီပညီ ဟီၣ်လာ်တၢ်ထူးတၢ်တီၤမ့ၢ်က့ၤ သိမ့ၢ်က့ၤ သ့ၣ်ဝၣ်မ့ၢ်က့ၤ တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့မး သူဝဲဒၣ်လၢလဲၤတမျၢ် ပှၤဂၤအတၢ်ထူးတၢ်တီၤ ဝံၤဘျီန့ၣ်ဒီး အတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် က့ၤပှ့ၤဝဲဒၣ်တၢ်စုကဝဲၤ လၢကမၤသံမၤဝီတၢ်အဂီၢ် ส่งผลให้วงจรแห่งความไม่มั่งคั่งและความตายดำเนินต่อไปไม่สิ้นสุด โดยแคเมอรูนเผชิญเหตุรุนแรงจากกลุ่มกบฏในพื้นที่มานานหลายปี มีผู้เสียชีวิตอย่างน้อย 6,000 ศพ และประชากรจำนวนมากต้องพลัดถิ่น အဝဲဒၣ် တၢ်ကစီၣ်န့ၣ်ကွဲးက့ၤဝဲဒၣ် တဲဝဲဒၣ်လၢ တၢ်ဒ်အံၤသ့ၣ်တဖၣ်အံၤန့ၣ်ဒီး ကတရံးဝဲဒၣ်အသး တကတၢၢ်တကတၢၢ်တသ့ဘၣ်. ဝံၤဘျီန့ၣ်ဒီး အဝဲဟဲက့ၤ ဟ့ၣ်ဝဲဒၣ်တၢ်အဒိလၢ Cameroon အကီၢ်တစဲးဖိ တဲဝဲဒၣ် Cameroon ကီၢ်သနာ်က့ ဘၣ်သဂၢၢ်ဝဲဒၣ်ဒီးတၢ်မၤနၢၤအီၣ်ဃီၣ်လိာ်သး လၢပှၤလၢအစိာ်တၢ်စုကဝဲၤသ့ၣ်တဖၣ် တဘျုးနံၣ်လံ, ဒီးတဲဝဲဒၣ်ပှၤသံတစှၤန့ၢ်ဒံးအဂၤ 6000 ဘး, ဒီးပှၤသဝီဖိသ့ၣ်တဖၣ်တနီၤ ဘၣ်ပာ်တ့ၢ်ကွံာ်အဒၢးအလီၢ်ဒီးဘၣ်သုးလီၢ်သုးကျဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ทั้งนี้ ท่าทีของพระสันตะปาปาเลโอ มีขึ้นเพียงไม่กี่วัน หลังเกิดวิวาทะกับโดนัลด์ทรัมป์ တဲဝဲဒၣ်လၢ Pope Leo 14 အတၢ်ကတိၤတဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးဖဲ အပူၤကွံာ်တဂၤသီ အပူၤကွံာ်တဂၤသီန့ၣ် အဝဲဒီး အမဲရကၤကီၢ်ခိၣ် Donald Trump န့ၣ် ပှၤယါလီၤသးဖးန့ၣ် လၢတၢ်စံးတၢ်ကတိၤသ့ၣ်တဖၣ်အဖီခိၣ်န့ၣ် တဲဝဲဒၣ်လၢ ซึ่งโจมตีพระองค์ หลังเกิดวิวาทะ โดนัลด์ทรัมป์ ประธานาธิบดีสหรัฐ ซึ่งโจมตีพระองค์ผ่าน Truth Social จากกรณีที่พระองค์เรียกร้องสันติภาพ တဲဝဲဒၣ်မ့မ့ၢ်လၢအမဲရကၤကီၢ်ခိၣ် Donald Trump သနာ်က့ အဝဲဒၣ် ပဲာ်ထံနီၤဖးဝဲ Pope Leo လိၤလိၤ လၢအဝဲအ social media ပကိးလၢ Truth Social အပူၤစ့ၢ်ကီး จากกรณีที่พระองค์เรียกร้องสันติภาพ วิจารณ์ปฏิบัติการทางทหาร ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး Pope Leo န့ၣ် အဝဲ ဃ့ထီၣ်ဝဲဒၣ်တၢ်မုာ်တၢ်ခုၣ် ဝံၤဘျီန့ၣ်ဒီး Pope Leo န့ၣ် ပဲာ်ထံနီၤဖးဝဲဒၣ် အမဲရကၤအတၢ်ဟူးတၢ်ဂဲၤ ဒီးအံၣ်စရ့လးအတၢ်ဟူးတၢ်ဂဲၤလၢတၢ်ဒုးတၢ်ယၤ လၢ Iran အဖီခိၣ် โดยแสดงความกังวลต่อคำขู่ของทรัมป์ที่ระบุว่าอารยธรรมทั้งหมดจะถูกทำลายในคืนนี้ Pope Leo န့ၣ် အဝဲဘၣ်ယိၣ်ဝဲဒၣ်လၢ အမဲရကၤကီၢ်ခိၣ်အတၢ်ကတိၤတဖျၢၣ် တဲဝဲဒၣ်လၢထံကီၢ်အတၢ်လဲၤထီၣ်လဲၤထီ ဘီမုၢ်အတၢ်လဲၤထီၣ်လဲၤထီသ့ၣ်တဖၣ် ကဟးဂူာ်ဟးဂီၤကွံာ်ဝဲဒၣ်လၢတနၤညါအံၤအတီၢ်ပူၤန့ၣ်လီၤ. တၢ်ကတိၤတဖျၢၣ်န့ၣ်ဒုး ပနၢ်ဟူဘၣ်လၢအပူၤကွံာ်မ့ၢ်စ့ၢ်ကီး အမဲရကၤကီၢ်ခိၣ် Donald Trump သူဝဲဒၣ် ယဆိကမိၣ်သးမ့ၢ်ဒၣ်တၢ်တဲပျံၤတၢ်လီၤ လၢအဝဲ Iran မ့ၢ်တမၤပိာ်ထွဲဒ်သိးဒီးအဝဲအတၢ် ပကတဲလဲၣ် ဃ့ထီၣ်သ့ၣ်တဖၣ်ဘၣ်န့ၣ်ဒီး တဲဝဲဒၣ်တၢ်ကခးဟးဂီၤကွံာ်ဝဲဒၣ် Iran လၢတနၤအတီၢ်ပူၤန့ၣ်လီၤ. တၢ်ကတိၤတခါန့ၣ်ဒီး Pope Leo အိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မးတဲဝဲဒၣ် ဝံၤဘျီန့ၣ်ဒီး အဝဲဒၣ် แม้เผชิญแรงกดดันทางการเมือง พระองค์ยืนยันตั้งแต่เริ่มเยือนแอฟริกาว่า ไม่ต้องการเปิดศึกโต้เถียงกับทรัมป์ แต่จะเดินหน้าส่งสารแห่งสันติภาพต่อไป လၢအကတၢၢ်န့ၣ်ဒီး ကွဲးက့ၤဝဲဒၣ်လၢတဲဝဲဒၣ် Pope Leo ဒီး Donald Trump အဝဲမ့ၢ်ဘၣ်သဂၢၢ်လိာ်သးလၢတၢ်စံးတၢ်ကတိၤ ဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့ အဝဲတဲဝဲဒၣ်ကကအံၤ လၢသးတၢ်လဲၤဝဲဒၣ်လၢ Africa အကီၢ်တဘျီညါအံၤန့ၣ် သးတအဲၣ်ဒိးခီၣ်ဆၢ အမဲရကၤကီၢ်ခိၣ် Donald Trump ဘၣ် တဲဝဲဒၣ် ဘၣ်ဆၣ်သနာ်က့ဒီး သးကလဲၤရၤလီၤ တၢ်မုာ်တၢ်ခုၣ်လၢဟီၣ်ကဝီၤဖဲန့ၣ် ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးအဝဲဒၣ်ပမ့ၢ်ဘၣ်ကွၢ်ကဒါက့ၤ Pope Leo အတၢ်ကတိၤန့ၣ်ဒုး အကမၣ်ဒုးတမ့ၢ်ဘၣ်ဘၣ်, ဒ်သိးဒီးယတဲတ့ၢ်လံလၢညါအပူၤကွံာ်တဘျီ, တၢ်ဝဲကဲဝဲဒၣ် တၢ်ဘူၣ်တၢ်ဘါအခိၣ်အနၢ်န့ၣ်ဒုး ကဘၣ်ကတိၤတၢ်ဘၣ်ဃးဒီးတၢ်ပတုာ်တၢ်ခး, ကဘၣ်ကတိၤတၢ်ဘၣ်ဃးဒီးတၢ်ပတုာ်တၢ်မၤသံမၤဝီ သ့ၣ်တဖၣ်န့ၣ်လီၤ. တၢ်နကဲ Pope နတဲလၢ မၤယၢ်ခီ မၤမ့ၢ်နၢၤယၢ်ခီ ဒိသံယၢ်ခီဒီး အတဘၣ်ဘၣ်တၢ်တခါန့ၣ် အတလိၤလိာ်သးဒီးလီၢ်လၤလၢနကဲခါခါအံၤဘၣ်. အဃိသတးဒီးန့ၣ်ဒီး အဝဲဒၣ် အဝဲအံၤမ့ၢ်ဝဲဒၣ် ပကတဲသ့မးလၢအမဲရကၤကဒဲကဒဲလီၤမး, ဒီး Pope နာ်က့ အဝဲမ့ၢ်ပှၤအမဲရကၤက့လီၤ. ဒီးအဝဲဒၣ် Donald Trump ဒီးမ့ၢ်အမဲရကၤက့လီၤ. အဃိသတးဒီးန့ၣ်ဒီး ကဒဲကဒဲဒီး ပကတဲတ့ၢ်မးလၢယဆိကမိၣ်သးအကြၢးလီၤ. အဝဲန့ၣ်ဒီးမ့ၢ်ဝဲဒၣ် Pope Leo အတၢ်လဲၤလၢ Africa ကီၢ်အတၢ်စံးတၢ်ကတိၤသ့ၣ်တဖၣ်, ဒီး BBC အတၢ်ကစီၣ်လဲၤဟံးန့ၢ် ဒီးဟဲက့ၤကွဲးလီၤဝဲဒၣ် ဝံၤဘျီန့ၣ်ဒီး Thairath Online လဲၤဟံးန့ၢ်ကဒီးဝဲဒၣ် BBC အတၢ်ကွဲးဝံၤဘျီန့ၣ်ဒီး ဟဲက့ၤကွဲးလီၤကဒါကဒီးဝဲဒၣ် လၢယိၤကျိာ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.